Hello အံၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 11 သီ 2022 မ့ၢ်ဝဲဒၣ် Tuesday မုၢ်ယူာ်ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤန့ၣ် လၢဂီၤခီလံၤလံၤ ပထံၣ်ဝဲဒၣ်လံာ်ဟဲထီၣ်လၢဘၣ်ဆဲးလီၤဝဲဒၣ်လၢရွှေမောင်းနီၤ, ဒီးဒ်ညီနုၢ်အသိးမ့ၢ်ဝဲဒၣ်လၢနီၤ တၢ်ကွဲးဃ့တၢ်မၤစၢၤလၢပယီၤသုးမီၤစိရိၤ ပယီၤထွံၣ်သ့ၣ်တဖၣ်အံၤအဂီၢ်နီၤ. အဃိသတးန့ၣ်နီၤ ယထံၣ်ဝဲဒၣ်နီၤ ပှၤတဲသကိးဝဲဒၣ်အါဂၤအါမံၤအါမျိုး, ဘၣ်ဆၣ်ဒီးခဲအံၤန့ၣ် ပကဖးဆိဝဲဒၣ်နီၤ, မ့ၢ်ဝံၤန့ၣ် အတဲဒၣ်ဒ်လဲၣ်န့ၣ် ပကကွၢ်စၢ်ဝဲတထံၣ်နီၤ. ဖဲအံၤန့ၣ်နီၤ ဆူဒူယၤခိၣ်သုးက့ဃုနီၤ တၢ်ဂ့ၢ် တၢ်ကွဲးဃ့တၢ်မၤစၢၤ ပှဲၤဒီးတၢ်ပာ်ကဲအပူၤ နၢ်ဟူပှၤတြီပယီၤကဆှၢတၢ်အီၣ် ပှၤဒီးပယီၤလဲၤက့ၤဒီးဘ့ၣ်ဝါတဖၣ်, ပယီၤဆှၢတၢ်အီၣ်ကျဲပူၤဒီးလဲၤက့ၤဒီးဘ့ၣ်ဝါဖဲကျဲပူၤတဖၣ် တကြၢးပတြီဒီးဖီၣ်အီၤဘၣ်. တကြၢးပတြီဒီးဖီၣ်အီၤဘၣ် တဲဝဲဒၣ်. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် အကဲဝဲဒၣ်ပှၤမၤသံမၤဝီတၢ်န့ၣ် တမ့ၢ်ထဲလၢကီၢ်ပယီၤဧိၤလၢၤဘၣ်နီၤ, ဟီၣ်ခိၣ်ဒီဘ့ၣ်သ့ၣ်ညါဝဲ. ဘၣ်မနုၤဃိလၢနအဲၣ်ဒိး အဝဲန့ၣ် တဲန့ၢ်ခဲတၢ်လၢပှၤအၢပှၤသီအဂီၢ်လဲၣ်နီၤ. နသးပှၢ်လံမ့ၢ်ဧါနီၤ, နသးပှၢ်လံ နမ့ၢ်တဆိကမိၣ်လၢနပှၤကလုာ်အဂီၢ်လၢၤဘၣ်, နမ့ၢ်လီၤဘှံးလၢတၢ်ဒံးတၢ်ယၤနာ်က့ မံလီၤအိၣ်ဃိဒိဟးတဲကြီတၢ်တဂ့ၤနီၤ. ဒီးပမ့ၢ်တြီအီၤဖီၣ်အီၤဒ်အံၤ ကလဲၤသးဒ်သိး ပကွံာ်နုာ်တၢ်ကိၢ်တၢ်ဂီၤဆူပအိၣ်ဆိးလီၢ်ကျဲလီၤ. Seriously, ပတကွံာ်နုာ်တၢ်မနုၤတၢ်ကိၢ်တၢ်ဂီၤမးပအိၣ်ဆိးလီၢ်ကျဲဘၣ်နီၤ. ပယီၤသုးမီၤစိရိၤဒၣ်ဝဲန့ၣ် ဟဲကွံာ်နုာ် တၢ်ကိၢ်တၢ်ဂီၤလၢပအိၣ်တၢ်လီၢ်, အဝဲသ့ၣ်ဟဲဃုခွဲးခွးဒၣ် ဆှၢထီၣ်အထွံၣ်သ့ၣ် သူအီၤ BGF သ့ၣ်နီၤ, ဟဲမၤဝဲနီၤ, ဟဲခးလီၤတၢ်လၢကဘီယူၤ, တၢ်ဝဲန့ၣ်အီၤဒ်န့ၣ် နထးခိၣ်န့ၣ် တအဲၣ်ထီၣ်နီတစဲးဘၣ်နီၤ. ပှံၢ်ထီၣ်လံနီၤ. ပကမၤပာ်ဒ်သိး Congress တၢ်ဆၢတဲာ် ဒီးပခိၣ်နၢ်တၢ်အၢၣ်လီၤလိာ်သးအဖီခိၣ်, ခိၣ်နၢ်တၢ်အၢၣ်လီၤလိာ်သးမတၤဒုမးတအိၣ်ဘၣ်နီၤ, NCA ဟးဂီၤဖးယံာ်လံနီၤ. အဃိသတးန့ၣ် NCA န့ၣ် လၢခီၣ်ထံးလံာ်တကျၢၤသံဘၣ်နီၤ, တၢ်မနုၤမးတၢ်အၢၣ်လီၤသးမးတအိၣ်ဘၣ်နီၤ. လၢပယီၤတပၤန့ၣ်နီၤ, အဝဲန့ၣ် တအၢၣ်လီၤန့ၢ်သုတၢ်နီတမံၤဘၣ်. မၢသုဆဲးလီၤ NCA မ့ၢ်ဝံၤဟဲဆှၢထီၣ်အပျဲၢ်ဒီဒူၣ်ဒီထၢ ထွံၣ်ဒီဒူၣ်ဒီထၢ ဆီလီၤစခါကယၤပာ်လၢသုသုးက့ပူၤန့ၣ်နီၤ, လဲၤက့ၤဘ့ၣ်ဝါသ့ဒီးတမၤတံာ်တာ်လိာ်သးဘၣ်အသိးန့ၣ် တဂ့ၤလၢပကမျၢၢ်အဂီၢ်လီၤ. ကဂ့ၤဧါတဲဒၣ် ကဂ့ၤလၢပကမျၢၢ်အဂီၢ်လီၤ. မ့တမ့ၢ်ဘၣ်န့ၣ် ပလီၢ်ကဝီၤကကိၢ်ထီၣ်, ပကမျၢၢ်ကဘၣ်ဃ့ၢ်မှံဟးဖျိး ကအါထီၣ်ကွ့ၢ်ကွ့ၢ်လီၤ. ကမျၢၢ်န့ၣ် ဃ့ၢ်မှံဟးဖျိးဒီဒူၣ်ဒီထၢလံနီၤ. ကအါထီၣ်ကွ့ၢ်ကွ့ၢ်န့ၣ် လီၤတံၢ်ဒၣ်ဟီ လၢမတၤဒုဃိလဲၣ် ပယီၤသုးမီၤစိရိၤအဃိလီၤ. အဃိသတးန့ၣ် နမ့ၢ်တတြီဒီး နမ့ၢ်ဆ့ၣ်နီၤဒီးပျၢ်လီၤ မၢဟဲမၢဟဲမၢမၤခဲလၢာ်န့ၣ် နအိၣ်လီၤလၢနကဘၣ်အိၣ်လၢပယီၤသုးအခီၣ်ဖံးဖီလာ်လီၤ. နတထံၣ်ပယီၤသုးဒွဲၣ်အူထီၣ်ပှၤ ကျီသံပှၤမူဒံးလီၤပျံၤလီၤဖုးထဲလဲၣ်, မၤတရီတပါပှၤမိၢ်ဒၢနီၤ. နဃ့ၢ်ပယီၤန့ၣ် ကိညါဒိၣ်ဒ်လၢပယီၤမၤနခံဒံးနီၤ. အဃိသတးန့ၣ် ပတအဲၣ်ဒိးလၢပအိၣ်ဆိးတၢ်လီၢ်ကျဲကက့ၤကဒါဆူလီၢ်ခံဒ်အပူၤကွံာ်အသိးဘၣ်န့ၣ်လီၤ. အတက့ၤကဒါဘၣ်, ဘၣ်မနုၤဃိလဲၣ်, လၢပျၢၤလၢကစၢၢ်လၢအနံၣ် 70 တီၢ်ပူၤန့ၣ်နီၤ, အၢထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. တက့ၤကဒါလၢအလီၢ်ခံဘၣ်နီၤ. အဂ့ၤထီၣ်တအိၣ်နီတဘျီဘၣ်, အၢထီၣ်ဝဲဒၣ်ကွ့ၢ်ကွ့ၢ်လီၤ. အဃိသတးန့ၣ် ခဲအံၤတဘျီမး ပမ့ၢ်တမၤတဲာ်တဲာ်ဖျုးဖျုးဒီး မ့ၢ်တဒုးဖျိးကွံာ်ပယီၤသုးမီၤစိရိၤဘၣ်အံၤန့ၣ်နီၤ, ပှၤဟဲလၢခံတစိၤလၢခံတစိၤနာ်က့ ကဘၣ်ဃ့ၢ်ပယီၤအဝဲန့ၣ် တစိၤသးလီၤ. အါမးလံ မၤအါထီၣ်လၢာ်တဂ့ၤ, ပကမၤဒ် Congress တၢ်ဆၢတဲာ်အိၣ်ပာ်အသိးန့ၣ်တက့ၢ်. Congress တၢ်ဆၢတဲာ်မတၤဒ်လဲၣ်, တနၢ်ဟူနၢ်ပှဲၤတၢ်မနုၤနီတမံၤလၢတၢ်ဆၢတဲာ်ဘၣ်နီၤ. ဒုၣ်ဒါဟဲထီၣ်န့ၣ် တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢ ဒုၣ်ဒါမ့ၢ်ဟဲထီၣ်လၢပလီၢ်န့ၣ် ပဘၣ်ခးနီၤ. အဃိသတးန့ၣ် ခးမ့ၢ်တကဲန့ၣ် မံလီၤဃိဒိၣ်နီၤ, တလိၣ်တဲာ်ခွဲးခွးတၢ်ဘၣ်နီၤ. ဒီးကွဲးဒၣ်ပှဲၤဒီးတၢ်ပာ်ဂံၢ်ပာ်ဘါသုနီၤ, သိၣ်ဒူ စီၤရွှ့ၣ်မါန့ၣ် ဒီး signature ပာ်ဝဲဒၣ်ဖဲအံၤက့လီၤမး. ဒီးပှၤနီၤတဲဒၣ်လၢ ဘၣ်သ့ၣ်သ့ၣ်ဝဲန့ၣ်အတူၢ်နီၤ, ဒ်လဲၣ်ဒ်လဲၣ်ဂ့ၤသ့ၣ်နီၤ, တမံၤန့ၣ် ပသ့ၣ်ညါဝဲဒၣ်လၢအပူၤကွံာ်ပူၤကွံာ်န့ၣ် ရွှ့ၣ်မါန့ၣ် အဝဲ ပကတဲတၢ်လဲၣ် အဆၢထၢၣ်လၢအဝဲန့ၣ် ပယီၤသုးတပၤနီၤ, ကတိၤန့ၢ်ခဲလၢပယီၤသုးတပၤလဲၤလဲၤလီၤန့ၣ် ပသ့ၣ်ညါလီၤ. မ့ၢ်ကဲဘၣ်ဖုးလၢ အဝဲန့ၣ် fake အတမ့ၢ်တတီဘၣ်အီၤဒ်န့ၣ် အဝဲအကစၢ်ဒီး ဖြေရှင်း ဝဲသ့လီၤနီၤ, ကွဲးထီၣ်ဝဲဒၣ်လံာ်လၢအပူၤကွံာ်သ့ ဖြေရှင်း ဝဲသ့လီၤ. မ့ၢ်တ ဖြေရှင်း ဝဲဘၣ်အီၤဒ်န့ၣ် မ့ၢ်ဒၣ်လီၤလၢအနီၢ်ကီၢ်လီၤနီၤ. ပယီၤတဲဒၣ်ပှၤ အဝဲန့ၣ် စိတ်စိတ်နေချင်း ဟာ ဝန်ခံခြင်း မ့ၢ်နီၤ, အဝဲအံၤလီၤနီၤ. Hey သးပ့ၤနီၣ် subscribe လၢဖီလာ်ဖဲတဂ့ၤနီၤ, ဟ့ၣ် thumbs up ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်. Bye.